အဝဲဒၣ်တမံၤဒ်လဲၣ်ဒီး ကဲနီၢ်လၢတၢ်မနုၤနီၤ. ယၤန့ၣ် ခီဖျိယမံၤအီၤန့ၣ် ယအိၣ်ဖဲအံၤ အဝဲဒၣ်ခီၣ်ထံးသိးမး အဝဲဒၣ်ဘျဲဒၣ်လၢဒဲကဝီၤခိၣ်, ယလီၤလးဝဲဒဲကဝီၤခိၣ်, တၢ်မၤလီၤလီၤဆဲးဒုး ယအိၣ်ဝဲဒၣ် ဆၣ်ဖျၢၣ်. အဝဲဒၣ် ဘၣ်မနုၤဃိ နသးအိၣ်ဟဲမၤတၢ်ပၢၢ်ဆၢလီၤ. တခီမ့ၢ်လူၢ်နီၢ်ဆံးခါန့ၣ် အိၣ်လၢသုးက့တၢခီတဂၤန့ၣ် ထံၣ်ဘၣ်လၢပပှၤကလုာ်တဖၣ်ဒီး မၤတကးဘၣ်လၢကစၢ်ပုၢ်ဝဲၢ်ကျါ ဘၣ်စံၣ်မုၢ်ဟးဖျိး, ပှၤမ့ၢ်တဲလၢပယီၤဟဲလံဒီးဘၣ်စံၣ်လံ, ပှၤမ့ၢ်တဲလၢပယီၤဟဲလံဘၣ်စံၣ်လံ, တဒၢပှၤဟံၣ်ဒၢပှၤဃီမးဖဲန့ၣ်အခါန့ၣ်, ဘျီန့ၣ်ဒီး ဒိၣ်ထီၣ်က့ၤဒီး ဆိကမိၣ်ကၠိခဲခဲ တၢ်ဝဲအံၤဒုးတသ့လၢၤဘၣ် ဘၣ်မၤတၢ်ပၢၢ်ဆၢမးလီၤ. ပထံပကီၢ်တအိၣ်ဘၣ်တမံၤမံၤဒ်န့ၣ် ပပှၤကညီဖိတဖၣ်အံၤ ကအိၣ်လၢတၢ်မုာ်တၢ်ခုၣ်ဒုးတအိၣ်လၢၤ. တၢ်ဃိန့ၣ် သးဟဲထီၣ်အိၣ်ဒီးမၤတၢ်ပၢၢ်ဆၢမး လၢ 18 ဒံးဆၢကတီၢ်မး တုၤလၢခါအံၤ ထီၣ်ဘး. နတၢ်တီခိၣ် နတၢ်တီသူၣ်ပာ်သးအိၣ်ဒ်လဲၣ် လၢနဟဲကဲတၢ်ပၢၢ်ဆၢတဘျီညါန့ၣ်. တၢ်တီအိၣ်ဒ်လဲၣ်ဒ်ဒီး ပကဲထီၣ်ပှၤကညီအံၤန့ၣ် ပမ့ၢ်ပာ်ဖှိၣ်ထီၣ်သးမ့ၢ်အါမး တၢ်ခိၣ်ခိၣ်န့ၣ် ဘၣ်ဆၣ်န့ၣ် ဒ်သိး ပှၤထ့ကုၢ်ဖိတဒုအပိာ်စၢ်အနံၤမး ဖဲတၢ်ဘၢၣ်စၢၤန့ၣ် စါန့ၣ်ဒီး မ့ၢ်အါထီၣ်တဘ့ၣ်ဒီး တံၤထီၣ်ဝဲတစဲးဖိ ဆိကမိၣ်ပာ်သးယါန့ၣ်မး ပဘၣ်ပာ်ဖှိၣ်သးမ့ၢ်အါမး ပသးအိၣ်ဒီးယါန့ၣ်ခိၣ်ဃိန့ၣ် ဟဲမၤတၢ်ပၢၢ်ဆၢလီၤ. တၢ်ပၢၢ်ဆၢတၢ်တဝီညါအံၤန့ၣ် ပထံၣ်ဘၣ်ဒၣ် ကလုာ်ဒူၣ်သ့ၣ်တဖၣ် ပၢၢ်ဆၢဒုၣ်ဒါဒီဒူၣ်လံမးနီၤ. အဃိန့ၣ် လၢတၢ်ပၢၢ်ဆၢတဘျီညါ ကမၤနၢၤတၢ်အဂီၢ်န့ၣ် ပကြၢးမၤတၢ်ဒ်လဲၣ်. မ့မ့ၢ်ဒ်သိးလၢပမ့ၢ်ကွၢ်ဂ့ၤဒီး လၢညါဒီးအခါအံၤထိၣ်သတြီၤဂ့ၤဒီးလၢ ရှစ်လေးလုံးအရေးအခင်း ကီၢ်လွံၢ်ဖျၢၣ်အရေးအခင်းဒီး အခါခါန့ၣ် လီၤဆီဝဲအဒိၣ်မး. ဘၣ်ဆၣ် တနံၣ်ညါပမ့ၢ်က့ၤကွၢ်ဒီးဃဲးဃဲးန့ၣ် ပတၢ်ဟူးတၢ်ဂဲၤ ပမ့ၢ်အိၣ်ဒီးလၢတၢ်ဟူးတၢ်ဖှီၣ်န့ၣ် ပကလဲၤဆူဖီတၢၣ်န့ၣ် အိၣ်တီၢ်ဘိအဃိလီၤ. အိၣ်တယံာ်လၢၤဘၣ်. အဓိကန့ၣ် ပကဘၣ်ဃူဘၣ်ဖိးမး. လၢတၢ်ပာ်ဖှိၣ်မၤသကိးတၢ်တဘျီညါမး နထံၣ်ဝဲဒၣ် နအဲၣ်ဒိးတဲကမျၢၢ်ဒ်လဲၣ် လၢတၢ်တဘျီညါ. မ့မ့ၢ်ဒ်သိးလၢတၢ်တဘျီညါ ယမ့ၢ်က့ၤကွၢ်ဃဲးဃဲးဒီး ပုၢ်ဖိဝဲၢ်ဖိထံဖိကီၢ်ဖိ ဘၣ်ဆၣ်န့ၣ် အိၣ်လၢအယံၤဂ့ၤ အိၣ်လၢအဘူးဂ့ၤ အိၣ်လၢကီၢ်ကၠီၣ်တဲၣ်ဂ့ၤ အိၣ်လၢကီၢ်အမဲရကၤဂ့ၤ ဘၣ်ဃးသုးက့နွံဘ့ၣ်ခဲလၢာ် ပမ့ၢ်အိၣ်ဒီး လၢယဲၢ်တဂၤတၢ်မုၢ်လၢ် အဝဲ ပဘၣ်အိၣ်ဒီးတၢ်ဃူတၢ်ဖိး ဒီးပမ့ၢ်ပာ်ဖှိၣ်ထီၣ်က့ၤပသးန့ၣ် တၢ်တဝါညါအံၤန့ၣ် ဖးပယီၤန့ၣ် တၢ်တနံၣ်ညါ သုညကျွေလီၤ. တၢ်အဃိန့ၣ် ပမၤနၢၤ ပကလဲၤဆူဖီတၢၣ်န့ၣ် ပတၢ်သဘျ့န့ၣ်ကန့ၢ်တၢ်ထံၣ်လီၤ. တၢ်အဃိန့ၣ် ကဘၣ်သူၣ်ဖှီၣ်သးဖှီၣ် ကဘၣ်သူၣ်ဆံးသးဆံးန့ၣ် ပျဲၢ်ဃိဒီးသ့ၣ်ဖိသုးဖိ တဘၣ်သူၣ်ဖှီၣ်သးဖှီၣ်နီတဂၤတဂ့ၤ ပတၢ်သဘျ့န့ၣ်အိၣ်တီၢ်ဘိဘိ. လၢခံကတၢၢ်ဒ်န့ၣ် ကတဲအါထီၣ်တၢ်ခဲခဲန့ၣ် တၢ်လၢယတသံကွၢ်ဘၣ်နၤဘၣ်, တၢ်လၢနဘၣ်သးတဲအီၤလၢ အအိၣ်တ့ၢ်လၢနသးပူၤန့ၣ်. တၢ်လၢ အိၣ်လၢယသးကံၢ်ပူၤလၢယကဘၣ်တဲအသးတခါန့ၣ် ဒီးပမ့ၢ်က့ၤကွၢ်ဒီး တနီၤနီၤဒီးပှၤပာ်လၢခိၣ်လၢနၢ်, တနီၤနီၤဒီးကဲထီၣ်လၢကီၢ်ခိၣ်, တနီၤနီၤဒီးကဲထီၣ်လၢ စစ်ဝန်ကြီးချုပ် ဒ်သိး ပတဲဂၤဒီး ပတံၤကၠီၣ်ဒံၣ် ဒ်သိးအဝဲဒၣ်ရွှေမော် ဒ်သိး အဝဲဒၣ်ဖုမူတူသ့ၣ်မၤတဖၣ်န့ၣ်မး ပမ့ၢ်ကွၢ်ဒီးလၢတၢ်ခဲလၢာ်န့ၣ် ပဒူထံဖိကီၢ်ဖိတဖၣ်ဒီးသုးဖိသဝီတဖၣ် ဆိကမိၣ်လၢအီၣ်နီၢ်ဖဲဖးလၢဒံၣ်ဖိဖိလံၤအခိၣ် ကဘၣ်အဃိန့ၣ်ဒီး ပပာ်ထီၣ်လၢခိၣ်နၢ် လီၢ်ခံကတၢၢ်လီၤန့ၣ် အဝဲအမၤတၢ်တဘၣ်, မ့မ့ၢ်နီၢ်နီၢ်န့ၣ် အဝဲန့ၣ်မ့ၢ်ဒၣ်လၢပှၤကညီလီၤ. အကဘၣ်သ့ၣ်ညါပှၤကညီလီၤ. အကဘၣ်မၤပှၤကညီတၢ်မၤ, ပမ့ၢ်က့ၤကွၢ်ခါဒီး အဝဲတမၤလၢပှၤကညီတၢ်မၤလီၤ. လဲၤသးတဒီကၠိဖျိ တၢ်ကအိၣ်န့ၣ်ဒီး မ့မ့ၢ်နီၢ်နီၢ်ဒီး အဝဲသုးကဲမိၢ်ပၢ်ဒီး အဲၣ်က့ၤဒံၣ်ဖိ ကဟုကယာ်ဒံၣ်ဖိ သိးသးလၢဒံၣ်ဖိဖီခိၣ်လၢထံကီၢ် ဒ်သိးပှၤထံကီၢ်တဘ့ၣ်တဘ့ၣ်ကအိၣ်သိးန့ၣ် တၢ်အဃိန့ၣ်ဒီး တံၤသ့ၣ်တဖၣ်န့ၣ် မ့ၢ်ဒၣ်လၢတၢ်တဝီညါဒီး အဝဲဒၣ် က့ၤအဲၣ်က့ၤလိာ်သး က့ၤဟုကယာ်က့ၤလိာ်သး ကညီဖိန့ၣ်ဒီး လၢအသုးကံၢ်ပူၤအိၣ်ဘၣ်ဒၣ်ဝဲတက့ၢ်န့ၣ်ဒီး မ့ၢ်ဒၣ်ယတၢ်မုၢ်လၢ်လီၤ. မ့ၢ်တၢ်ဘျုးနီၤ. တၢ်ဘျုး.